လၢအဂ့ၤ ထံဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါ ယအိၣ်ဒီးတၢ်ကစီၣ်တခါ, ယဟံးန့ၢ်ဝဲဒၣ်လၢ Transporter News အတၢ်ကစီၣ်ကွဲးဝဲဒၣ်ထီအဃိန့ၣ်ဒီး ယကမၤညီလၢမ့ၢ်ချ့တစဲးဖိ, တၢ်ကစီၣ်ခိၣ်တီယတဖးညီလၢယိၤကျိာ်လၢၤဘၣ်, ယကယါလၢပှၤကညီကျိာ်တပျၢ်ဃီလီၤ. တဲဝဲဒၣ်လၢတၢ်ကီတၢ်ခဲကဲထီၣ်ဝဲဒၣ်အသးလၢဒဲကဝီၤခွံဖျၢၣ်လၢအအိၣ်သူၣ်လီၤဝဲဒၣ်အသးလၢယိၤဒီးပယီၤအကီၢ်ဆၢ, တၢ်ကီတၢ်ခဲအံၤန့ၣ် စးထီၣ်ဝဲဒၣ်အသးဖဲ အမဲရကၤကီၢ်ခိၣ် Donald Trump ဒီၣ်တဲာ်ကွံာ်ဝဲဒၣ်တၢ်မၤစၢၤသ့ၣ်တဖၣ်ဝံၤအလီၢ်ခံန့ၣ်လီၤ. တၢ်ကရၢကရိလၢအမၤစၢၤတၢ်ဒ်အမ့ၢ်ဝဲ TBC ဒီး IRC သ့ၣ်တဖၣ်န့ၣ်ဒီး ဆိကတီၢ်ကွံာ်ဝဲဒၣ်, ဟ့ၣ်လီၤ ဆိကတီၢ်တၢ်ဟ့ၣ်လီၤဝဲဒၣ်တၢ်အီၣ်ပှ့ၤ ဝံၤဘျီန့ၣ်ဒီး တၢ်ကူစါယါဘျါ လၢဒဲကဝီၤပူၤသ့ၣ်တဖၣ် ကသံၣ်ကသီ ဝံၤဘျီန့ၣ်ဒီး တဲဝဲဒၣ်လၢပှၤဒဲကဝီၤဖိအဂၤ 90000 ဘၣ်သဂၢၢ်ဒီးတၢ်ကီ တဲဝဲဒၣ်, မ့မ့ၢ်လၢယိၤ အဝဲဒၣ်ကၠိသရၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်ဒီး အဝဲလဲၤခွဲးတရူးဝဲဒၣ်ယိၤအပဒိၣ်န့ၣ် တဲဝဲဒၣ်လၢ သုကဘၣ်ဟ့ၣ်အခွဲးလၢပှၤဒဲကဝီၤဖိသ့ၣ်တဖၣ် ဟးထီၣ်လၢတၢ်ချၢ ဒီးဟးဃုလုၢ်အီၣ်အသးသမူန့ၣ်လီၤ. တၢ်ကစီၣ်န့ၣ်ကွဲးလီၤဒၣ်ဖဲမဟါတနံၤဖဲ 3 နွံ 2025 န့ၣ်လီၤ. ခီဖျိလၢတၢ်ကစီၣ်ထီအဃိယကလဲၤလၢအချ့လီၤ. တၢ်ကစီၣ်ကွဲးဝဲဒၣ်ဖဲ 3 နွံ 2025 ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်ကကါအံၤ, တဲဝဲဒၣ်လၢ TBC အခိၣ် အမံၤဝဲဒၣ်လၢ Tim Moore အဝဲဆှၢဃီၤဝဲဒၣ်တၢ်ပရၢလၢလါယူၤ 27 သီ 2025 ဖဲအပူၤကွံာ်လံ. အဝဲမ့ၢ်ဝဲဒၣ် တၢ်ကရၢကရိတခါလၢဆီၣ်ထွဲမၤစၢၤဘၣ်ဃးဒီးတၢ်အီၣ်တၢ်အီ ဒီးတၢ်အိၣ်တၢ်ဆိးအလီၢ် လၢဒဲကဝီၤပူၤသ့ၣ်တဖၣ်ခဲလၢာ်ခွံဖျၢၣ်, ပှၤနီၣ်ဂံၢ်န့ၣ်ကအိၣ်ဝဲဒၣ်အဂၤ 90000 ဂၤန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢတၢ်ပရၢဝဲအံၤန့ၣ် ဘၣ်တၢ်ဆှၢဃီၤဝဲဒၣ် ဆူဒဲကဝီၤပူၤသ့ၣ်တဖၣ်, ဒဲကဝီၤပှၤဘၣ်မူဘၣ်ဒါ, ဆှၢဃီၤစ့ၢ်ကီးဝဲဒၣ်လၢယိၤပဒိၣ် ပှၤဘၣ်မူဘၣ်ဒါလၢကီၢ်ရ့ၣ်သ့ၣ်တဖၣ်အအိၣ်, အဝဲစံးဝဲဒၣ်လၢတၢ်ပရၢပူၤကကါအံၤ လၢယိၤကျိာ်ကွဲးဝဲ พวกเรารู้สึกเสียใจที่จะต้องแจ้งข่าวให้ท่านทราบ ณ วันนี้ တဲဝဲဒၣ်ပသးအုးဒိၣ်မး လၢပဘၣ်ဒုးသ့ၣ်ညါသု လၢတၢ်ဂ့ၢ်တၢ်ကျိၤလၢတနံၤညါအံၤန့ၣ်လီၤ. เรายังไม่ได้รับการยืนยันว่าจะมีการสนับสนุนงบประมาณจากผู้บริจาครายหลักสหรัฐอเมริกา တဲဝဲဒၣ်လၢတုၤလၢဆၢကတီၢ်နၣ်ရံၣ်ခဲခါအံၤန့ၣ် ပတဒိးန့ၢ်ဘၣ်တၢ် confirm ပှၤလၢအမဲရကၤအပဒိၣ်ဒံးဘၣ်. အခီပညီန့ၣ်ဒီး တဲဝဲဒၣ်ခဲခါအံၤ တၢ်အီၣ်တၢ်အီန့ၣ်ဒီး လၢတၢ်မၤစၢၤန့ၣ်မ့ၢ်ဒၣ်အမဲရကၤလီၤ. အဃိသတးဒီးန့ၣ် အမဲရကၤအပဒိၣ်တ confirm ပှၤတၢ်နီတမံၤဒံးဘၣ်. အဃိသတးဒီးန့ၣ် တဲဝဲဒၣ်ဘၣ်ဃးဒီး တၢ်အီၣ်အကးသ့ၣ်တဖၣ်န့ၣ် စးထီၣ်လၢလါ July 31 သီဆူအမဲာ်ညါန့ၣ် တဲဝဲဒၣ်လၢ การสนับสนุนผ่านบัตรอาหารอาจจะสิ้นสุดลงหลังจากวันดังกล่าว တဲဝဲဒၣ်လၢဘၣ်တဘၣ် 31 သီ လါတလါညါအံၤဒ်န့ၣ် 31 သီ နွံ 2025 န့ၣ် တၢ်အီၣ်အကးသ့ၣ်တဖၣ်န့ၣ် ဘၣ်တဘၣ်ကပတုာ်ကွံာ်အသး ဖဲလါ July 31 သီဝံၤအလီၢ်ခံန့ၣ်လီၤ. ဝံၤဘျီန့ၣ်ဒီး တၢ်ပရၢန့ၣ် ကွဲးကဒီးဝဲဒၣ်ကကါအံၤ တဲဝဲဒၣ်လၢ တၢ်တခါအံၤဒုးကကဲထီၣ်ဝဲဒၣ်တၢ်ကီတၢ်ခဲ ဒိၣ်ဒိၣ်မုၢ်မုၢ် ဆူဒဲကဝီၤ ဒူၣ်ဖိထၢဖိသ့ၣ်တဖၣ်အအိၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ဟဲသးခီဖျိလၢ ပှၤလၢအမၤစၢၤ ပှၤလၢအဒိၣ်ကတၢၢ်ဒ်အမ့ၢ်အမဲရကၤန့ၣ်ဒီး အဝဲဒၣ် ပတုာ်ကွံာ်ဝဲဒၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. ပဝဲဒၣ် TBC ပဂုာ်ကျဲးစၢးသပှၢ်ပှၢ် လၢပကဟးဃုကျိၣ်ဃုစ့ လၢထံဂုၤကီၢ်ဂၤ ခီပညီန့ၣ်ဒီး မၤပှဲၤက့ၤစ့လၢအမဲရကၤတမၤစၢၤဝဲဒၣ်ဘၣ်အလီၢ်န့ၣ် တဲဝဲဒၣ်တုၤလၢဆၢကတီၢ်နၣ်ရံၣ်ခဲခါအံၤန့ၣ် ပဟးဃုကျိၣ်ဃုစ့သ့ၣ်တဖၣ်တဘၣ်ဒံးဘၣ်. ဘၣ်ဆၣ်သနာ်က့ တဲဝဲဒၣ်လၢ อย่างไรก็ตาม ครอบครัวที่อยู่ในกลุ่มเปราะบางที่สุด ကိးဝဲဒၣ်လၢ MV တဲဝဲဒၣ်ဒူၣ်ဖိထၢ တမံၤဂ့ၤတလါဂ့ၤ ဒူၣ်ဖိထၢဖိလၢဘၣ်တၢ်ပာ်ပနီၣ်ဃာ်ဝဲဒၣ်လၢ MV ဒီး V န့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ကဒိးန့ၢ်ဘၣ်ဒံးတၢ်အီၣ်လၢအပတီၢ်လၢတဲဝဲဒၣ် จำกัด ခီပညီန့ၣ်ဒီး လၢဃံဃီၣ်ဒီကလးလီၤ တဘျ့တဆီဘၣ် တဲဝဲဒၣ် โดยจะเปลี่ยนเป็นการแจกอาหารแห้งรายเดือน ซึ่งจะจัดขึ้นที่โกดัง ကဆီတလဲက့ၤဝဲဒၣ်လၢကဟ့ၣ်လီၤက့ၤဝဲဒၣ်တၢ်အီၣ်လၢအဃ့ထး လၢတလါဂီၢ် လၢအဝဲဒဲကဝီၤအကိဒီးန့ၣ်လီၤ. MV ဒီး V ကန့ၢ်ဘၣ်ဒံးတၢ်အီၣ် ဘၣ်ဆၣ်သနာ်က့ တဲဝဲဒၣ် ကန့ၢ်ဘၣ်ဝဲဒၣ်တၢ်ဆီၣ်ထွဲလၢဃံၣ်ဃီၣ်ဒီန့ၣ်လီၤ. ဝံၤဘျီန့ၣ် တဲဝဲဒၣ်မ့မ့ၢ်ဒူၣ်ဖိထၢဖိလၢ standard န့ၣ်ဒုး တဲဝဲဒၣ်လၢ ပှၤသ့ၣ်တဖၣ်အံၤ လါ July 31 သီဆူမဲာ်ညါန့ၣ် ဘၣ်တဘၣ်တဲဝဲဒၣ် တၢ်ဆီတလဲသးမနုၤမတၤမ့ၢ်တအိၣ်လၢၤဘၣ်ဒုး ပှၤသ့ၣ်တဖၣ်အံၤ တဒိးန့ၢ်ဘၣ်တၢ်ဆီၣ်ထွဲလၢတၢ်အီၣ်တၢ်အီလၢၤဘၣ်. အဃိန့ၣ် ယဆိကမိၣ်ဒဲကဝီၤပူၤဒုးကဘၣ်နီၤဖးလီၤဝဲဒၣ်သၢခါ, standard တခါ, MV တခါ, V တခါန့ၣ်လီၤ. မ့မ့ၢ်လၢ standard ဒုးဘျးလံ, မ့မ့ၢ်လၢ MV ဒီး V န့ၣ်ဒုး ကဒိးန့ၢ်ဘၣ်တၢ်မၤစၢၤဒ်တဲဝဲဒၣ်ကကန့ၣ်, ဝံၤဘျီန့ၣ် အဝဲကွဲးကဒီးစ့ၢ်ကီးဝဲဒၣ်တဲဝဲဒၣ်လၢပနၢ်ပၢၢ်တၢ်အိၣ်သးလၢတၢ်ဆီတလဲသးတဘျီညါအံၤဒိၣ်မး, တဲဝဲဒၣ်ကဒုးကဲထီၣ်သုတၢ်ကီတၢ်ခဲလၢသုဂီၢ်, အဃိသတးဒီးန့ၣ် ပသူၣ်အုးသးအုး တၢ်န့ၣ်ကီၤလၤဝါကသူတၢ်လၢ deeply ဝဲသ့ၣ်နီၤ, အိၣ်ဒီးတၢ်သးအုး ကပှၤကညီကတဲကလဲၣ်နၤ, နီၢ်နီၢ်တၢ်သးအုးအဒိၣ်အယိာ် ကန့ၣ်ခီနီၤ, ပအိၣ်ဒီးတၢ်သးအုးအဒိၣ်အယိာ်လၢတၢ်ကီတၢ်ခဲသ့ၣ်တဖၣ်အံၤ ကဲထီၣ်လၢသုဒူၣ်ဖိထၢဖိအဂီၢ်န့ၣ်လီၤ. ပဝဲဒၣ် TBC သနာ်က့ တဲဝဲဒၣ်လၢပအိၣ်ဘှံးအိၣ်သါတချုးဘၣ်, ပဂုာ်ကျဲးစၢးဟးဃုတၢ်မၤစၢၤသ့ၣ်တဖၣ် ကိးမုၢ်နံၤဒဲးလီၤ. အဃိသတးဒီးန့ၣ် တဲဝဲဒၣ်ဖဲတၢ်ဆၢကတီၢ်တချုးတုၤလါ July 31 သီဒံးဘၣ်အဆၢကတီၢ်ခါန့ၣ်ဒီး တၢ်ဆီတလဲမ့ၢ်အိၣ်ထီၣ်ဘၣ်ဖုးတခါခါ, တၢ်မၤစၢၤမ့ၢ်ဟဲနုာ်ဘၣ်ဖုးလၢကီၢ်အဂုၤအဂၤသ့ၣ်တဖၣ်န့ၣ် ပကဒုးသ့ၣ်ညါသုလၢအဆိအချ့န့ၣ်လီၤ. ခါခါအံၤ တဲဝဲဒၣ် ပဂုာ်ကျဲးစၢးဆဲးကျိးသကိးဒီးယိၤပှၤဘၣ်မူဘၣ်ဒါသ့ၣ်တဖၣ် ဒ်သိးဒီးကအိးထီၣ်ဝဲဒၣ်တၢ်ခွဲးတၢ်ယာ် လၢပှၤဒဲကဝီၤဖိသ့ၣ်တဖၣ်အဂီၢ်, လၢပှၤဒဲကဝီၤဖိသ့ၣ်တဖၣ်အံၤန့ၣ် ကဆၢထၢၣ်ဝဲဒၣ်လၢအနီၢ်ကစၢ်ဒၣ်ဝဲအခီၣ် အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်ပတၢ်ဂုာ်ကျဲးစၢးသပှၢ်ပှၢ်န့ၣ်လီၤ. အဝဲန့ၣ်ဒီး TBC အတၢ်ပာ်ဖျါဝဲဒၣ်ကကန့ၣ်, ဝံၤဘျီန့ၣ် တဲဝဲဒၣ်လၢ TBC အတၢ်ပာ်ဖျါဝံၤန့ၣ် တကးဒံးဘၣ် တဲဝဲဒၣ်ဖဲလါယူၤအသီ 20 ဖဲအပူၤကွံာ် IRC တၢ်ကရၢကရိအဂၤတဖုကဒီး, တၢ်တဖုအံၤန့ၣ် အဝဲမၤစၢၤဝဲဒၣ်ပှၤဒဲကဝီၤဖိလၢတၢ်အိၣ်ဆူၣ်အိၣ်ချ့တကပၤ, ဖဲလါယူၤအသီ 20 သနာ်က့ တဲဝဲဒၣ်လၢ IRC အဝဲထုးထီၣ်စ့ၢ်ကီးဝဲဒၣ်လံာ်တဘ့ၣ် ကွဲးဝဲဒၣ်ကက ได้มีหนังสือถึงหน่วยงานด้านสาธารณสุขในจังหวัดชายแดนเช่นเดียวกัน TBC န့ၣ်ဒီး အဝံသးစူၤ IRC အဝဲထုးထီၣ်စ့ၢ်ကီးဝဲဒၣ်လံာ်ပရၢ လၢ ကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါ ဆူၣ်ချ့ဝဲၤကျိၤ တၢ်ဆါဟံၣ်လၢအအိၣ်လၢထံဆၢကီၢ်ဆၢသ့ၣ်တဖၣ် တဲဝဲဒၣ်လၢ เพื่อแจ้งยุติการให้บริการด้านสุขภาพ ကပတုာ်ကွံာ်ဝဲဒၣ်တၢ်ဘၣ်ဃးဒီးတၢ်အံးထွဲကွၢ်ထွဲလၢဆူၣ်ချ့ဝဲၤကျိၤတကပၤ လၢဒဲကဝီၤခဲလၢာ်နွံဖျၢၣ်, အတၢ်န့ၣ်ခဲလၢာ်န့ၣ် ခွံဖျၢၣ်နီၤ ဒဲကဝီၤန့ၣ် ဘၣ်ဆၣ်သနာ်က့ကပတုာ်ကွံာ်ဝဲဒၣ် ထဲနွံဖျၢၣ်, နွံဖျၢၣ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ ถ้ำหิน လၢ ราชบุรี ต้นยาง လၢ กาญจนบุรี နူၢ်ဖိ လၢတၢ်ကီၢ်ရ့ၣ် အူပၠၣ် လၢတၢ်ကီၢ်ရ့ၣ် မဲၢ်လး လၢတၢ်ကီၢ်ရ့ၣ် မဲၢ်စရံ လၢ แม่ฮ่องสอน ဝံၤဘျီန့ၣ်ဒီး บ้านใหม่นายสอย แม่ฮ่องสอน ဒဲကဝီၤနွံဖျၢၣ်အံၤန့ၣ်လီၤ. အိၣ်တ့ၢ်ခံဖျၢၣ်န့ၣ်မ့ၢ်ဖဲလဲၣ်တီၤလဲၣ်, မဲၢ်လးအူ, မဲၢ်လးမူ, တၢ်ခံဖျၢၣ်န့ၣ် အမံၤတဘၣ်ဘၣ်. ဝံၤဘျီန့ၣ် ကွဲးကဒီးဝဲဒၣ် ทั้งนี้ในเนื้อหาหนังสือสรุปว่าสหรัฐอเมริกาได้ให้การสนับสนุนแก่องค์กร IRC สำหรับ တဲဝဲဒၣ်လၢအပူၤကွံာ်မ့ၢ်နီၤ အမဲရကၤဆီၣ်ထွဲမၤစၢၤဝဲဒၣ် IRC လၢတၢ်ဆီၣ်ထွဲမၤစၢၤသ့ၣ်တဖၣ်ဘၣ်ဃးဒီး ขอ IRC ด้านอาหารแก่ผู้ลี้ภัยในพื้นที่พักพิง ဝံၤဘျီန့ၣ်ဒီး ဟ့ၣ်လီၤဝဲဒၣ်တၢ်မၤစၢၤလၢတၢ်အီၣ်တၢ်အီလၢပှၤဒဲကဝီၤဖိသ့ၣ်တဖၣ်အဂီၢ် ဒီးတၢ်ဖံးစၢၤမၤစၢၤသ့ၣ်တဖၣ်အံၤ ကပတုာ်ကွံာ်စ့ၢ်ကီးဝဲဒၣ်ဖဲ လါ July 31 သီအံၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢအမဲရကၤတၢ်ဆီၣ်ထွဲမၤစၢၤမ့ၢ်တအိၣ် လၢအဝဲဒၣ်စးထီၣ်လၢလါ July 31 သီ ဆူမဲာ်ညါဘၣ်န့ၣ်ဒုး တဲဝဲဒၣ်လၢအဝဲအံၤ ကကဲထီၣ်ဝဲဒၣ် တၢ်ကီတၢ်ခဲလၢဒဲကဝီၤဖိသ့ၣ်တဖၣ်အဂီၢ်န့ၣ်လီၤ. မၤတဘၣ်ဘၣ်တၢ်တခါအံၤ ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်ဖံးစၢၤမၤစၢၤသ့ၣ်တဖၣ်မ့ၢ်တဟဲဝဲနုာ်ဘၣ်န့ၣ် ပကကွၢ်ထွဲက့ၤ ဒဲကဝီၤဖိသ့ၣ်တဖၣ်လၢတၢ်အိၣ်ဆူၣ်အိၣ်ချ့လၢဒဲကဝီၤပူၤသ့ၣ်တဖၣ်တန့ၢ်တသ့လၢၤဘၣ်. ซึ่งวันสุดท้ายของการให้บริการคือ 31 กรกฎาคม အကတၢၢ်တနံၤလၢပကအံးထွဲကွၢ်ထွဲက့ၤဝဲဒၣ် လၢဆူၣ်ချ့ဝဲၤကျိၤလၢဒဲကဝီၤပူၤန့ၣ် မ့ၢ်ဝဲဒၣ် 31 သီ လါ July တၢ်တလါညါအံၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ เราต้องเริ่มวางแผนสำหรับการเปลี่ยนแปลงนี้ ပကဘၣ်ရဲၣ်လီၤကျဲၤလီၤက့ၤ လၢတၢ်ဆီတလဲသးသ့ၣ်တဖၣ်အဖီခိၣ်အံၤန့ၣ် ပကဆဲးကျိးလိာ်သးဒီး ယိၤပှၤဘၣ် ယိၤအဝဲၤကျိၤဒ်အမ့ၢ် กระทรวงมหาดไทย ဆူၣ်ချ့ဝဲၤကျိၤ ဝံၤဘျီန့ၣ်ဒီး လၢကီၢ်ရ့ၣ်ကီၢ်ဆၣ်အပတီၢ်သ့ၣ်တဖၣ် ပကဂုာ်ကျဲးစၢးဆဲးကျိး ဒ်သိးဒီးပှၤ ဘၣ်ကီဘၣ်ခဲလၢအဆိးက့ဆါဘီသ့ၣ်တဖၣ်အံၤန့ၣ်ဒီး ကဘၣ်တၢ်အံးထွဲကွၢ်ထွဲက့ၤအီၤ လၢယိၤပဒိၣ်သ့ၣ်တဖၣ်အစုပူၤန့ၣ်လီၤ. အဝဲန့ၣ်တၢ်ပာ်ဖျါကဒီးဝဲဒၣ်လၢ IRC ဝံၤဘျီန့ၣ်ဒီး အဝဲတဲဝဲဒၣ်ကကးအံၤ ภารกิจ นอกจากค่าย แหล่งข่าวจากค่ายผู้ลี้ภัยเปิดเผยว่า ภารกิจค่ายผู้ลี้ภัยเจ็ดแผนก တဲဝဲဒၣ်လၢ ဒဲကဝီၤပူၤအတၢ်ပာ်ဖျါတခီန့ၣ်ဒီး အဝဲနီၤဖးလီၤဝဲဒၣ် ခဲလၢာ်န့ၣ်နွံခါ, TBC န့ၣ် အံးထွဲကွၢ်ထွဲဝဲဒၣ် သၢခါ လီၤ. ခီပညီလၢတၢ်အီၣ်တၢ်အီ တၢ်အိၣ်တၢ်ဆိး ဝံၤဘျီန့ၣ်ဒီး การจัดการชุมชน တၢ်သုးကျဲၤ တၢ်အိၣ်တၢ်ဆိးလၢတၢ်အိၣ်သးလၢတၢ်ကိးပူၤ အဝဲန့ၣ်လၢ TBC တကပၤ တဲဝဲဒၣ်လၢတနံၣ်န့ၣ်ဒီး သုဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ်စ့ဆီၣ်ထွဲ လီၤလၢလၢစ့ယိၤန့ၣ် 485 ကကွဲၢ် တလါတလါန့ၣ်ဒီး အဝဲကဘၣ်အံးထွဲကွၢ်ထွဲဝဲဒၣ်ဘၣ်ဃးဒီးထဲတၢ်အီၣ်တၢ်အီန့ၣ် လၢဒဲကဝီၤခွံဖျၢၣ်န့ၣ် အကကွဲၢ် 40 လၢစ့ယိၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် TBC မ့ၢ်ဂ့ၤ IRC မ့ၢ်ဂ့ၤ အသုဝဲသ့ၣ်တဖၣ်န့ၣ်ဒီး ကျိၣ်စ့လၢဒိးန့ၢ်ဘၣ်ဝဲဒၣ်အါကတၢၢ်န့ၣ် ဟဲဝဲဒၣ်လၢကီၢ်အမဲရကၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢ ကီၢ်ခိၣ် Donald Trump အဝဲဟဲထီၣ်ပၢဘၣ်တၢ်ဘျီန့ၣ်ဒီး တၢ်ဆီၣ်ထွဲသ့ၣ်တဖၣ်အံၤ အဝဲတမၤစၢၤဝဲဒၣ်လၢၤဘၣ်. အဃိသတးဒီးန့ၣ် တၢ်ဆီၣ်ထွဲတမၤစၢၤလၢၤဘၣ်ဒီး အခီပညီကတၢၢ်ကတးကဲထီၣ်ဝဲဒၣ်တၢ်ကီတၢ်ခဲသးနီၢ်ကီၢ်န့ၣ် စးထီၣ်လၢလါ February လၢအပူၤကွံာ်လံ တဲဝဲဒၣ်. အဃိသတးဒီးန့ၣ်ဒီး TBC မ့ၢ်ဂ့ၤ IRC မ့ၢ်ဂ့ၤ အသုဝဲသ့ၣ်တဖၣ်န့ၣ်ဒီး ဒုးသ့ၣ်ညါ ယိၤအပဒိၣ်လံ, ဒုးသ့ၣ်ညါစ့ၢ်ကီး စမချ ဒုးသ့ၣ်ညါစ့ၢ်ကီးပှၤဘၣ်မူဘၣ်ဒါလၢ กระทรวงมหาดไทย သ့ၣ်တဖၣ် ဒ်သိးဒီးအသုဝဲသ့ၣ်တဖၣ်န့ၣ် ကဟးဃုစၢၤကျဲ ဘၣ်ဆၣ်သနာ်က့ဒီး တဲဝဲဒၣ်ပဒုးသ့ၣ်ညါ ယိၤပဒိၣ်သ့ၣ်တဖၣ်အံၤ 4 လါလံ, ပတဒိးန့ၢ်ဘၣ်တၢ်စံးဆၢလၢယိၤပဒိၣ်အအိၣ်နီတမံၤနီတမံၤဒံးဘၣ်န့ၣ်လီၤ. တၢ်တခါအံၤဒီးမၤတဘၣ်ဘၣ်ဒီး ယိၤပဒိၣ်သနာ်က့ဆဲးတအၢနၤ လၢပှၤဒဲကဝီၤဖိသ့ၣ်တဖၣ်အဂီၢ် အဃိကဲထီၣ်တၢ်ကီတၢ်ခဲဒိၣ်မးန့ၣ်လီၤ. ဝံၤဘျီန့ၣ် တဲဝဲဒၣ် แหล่งข่าวกล่าวว่า ข้อเสนอหนึ่งก็คือ တဲဝဲဒၣ်တၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်လၢ တၢ်ပာ်ဖျါထီၣ်ဝဲဒၣ်ဆူပှၤယိၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ်လၢမ့ၢ်သ့န့ၣ်ဒီး ဟ့ၣ်အခွဲးလၢပှၤဒဲကဝီၤဖိသ့ၣ်တဖၣ် ကဟးထီၣ်ဘၣ်လၢတၢ်ချၢ ကဟးဃုဖံးဃုမၤ အစှၤကတၢၢ်န့ၣ်ဒီး အသုဝဲသ့ၣ်တဖၣ်န့ၣ်ဒီး တဲဝဲတလါန့ၣ် မ့ၢ်ဟးထီၣ် ဃုအီၣ်ဃုအီလၢတၢ်ချၢနီတနွံန့ၣ်ဒီး တဲဝဲဒၣ်လၢကဘၣ်စၢၤဝဲဒၣ် အသုဝဲသ့ၣ်တဖၣ်အဒူၣ်ဖိထၢဖိ လၢတၢ်အီၣ်တၢ်အီအဂီၢ်လၢဒဲကဝီၤပူၤဖးဒိၣ်ညါန့ၣ်လီၤ. တၢ်တခါအံၤန့ၣ်ဒီး မၤတဘၣ်ဘၣ်ဒီး ယတယာ်တဘၣ်ယံၤဘၣ်တၢ်အံၤ, ပှၤဒဲကဝီၤဖိဟးထီၣ်ဒီးပှၤအီၣ်လီၤ, ပှၤဒဲကဝီၤဖိဟးထီၣ်လၢပှၤဖီၣ်, ဒီးတၢ်မၤတဘၣ်ယံၤဘၣ်, တၢ်လၢတၢ်ပှဲၤမ့ၢ်အိၣ်က့လၢဒဲကဝီၤပူၤန့ၣ် ဒ်နမ့ၢ်ပျူၤဃာ် နမ့ၢ်ဒုးဃာ်န့ၣ် ဒီးပနၢ်ပၢၢ်သ့, ဘၣ်ဆၣ်သနာ်က့န့ၣ်ဒီး မ့ၢ်ကဃုက့ၤကျဲဒ်လဲၣ် တဲတဘၣ်ဘၣ်, တၢ်တဝီညါဒ်ဆိကမိၣ်လၢဖးန့ၣ်လီၤ. ဝံၤဘျီန့ၣ် အဝဲဒၣ်လၢဒဲကဝီၤပှၤဘၣ်မူဘၣ်ဒါတဂၤ အမံၤလၢ ဟ့စိ အဝဲဒၣ် ပာ်ဖျါစ့ၢ်ကီးဝဲဒၣ် တဲဝဲဒၣ်လၢ တၢ်ဟးထီၣ်ဃုဖံးဃုမၤလၢတၢ်ချၢ အဝဲဒုးတဲဝဲဒၣ်ကမ့ၢ်ဝဲကျဲအဂ့ၤကတၢၢ် လၢပှၤဒဲကဝီၤဖိသ့ၣ်တဖၣ်အဂီၢ်န့ၣ်လီၤ. အသုဝဲသ့ၣ်တဖၣ်န့ၣ်ဒီး ကဆၢထၢၣ်လၢအနီၢ်ကစၢ်ခီၣ် ကလုၢ်အီၣ်ဝဲဒၣ် အနီၢ်ကစၢ်ဒၣ်ဝဲအသးသမူသ့, ဘၣ်တဘၣ်န့ၣ်ဒီး တဲဝဲဒၣ်လၢ တလိၣ်အိၣ်ခိးက့တၢ်မၤစၢၤဘၣ်, အခီပညီန့ၣ်ဒီး တၢ်မၤစၢၤမ့ၢ်တဟဲဘၣ်သနာ်က့ ခီဖျိလၢအသုဝဲသ့ၣ်တဖၣ်ဟးတူၢ်လဲၤတူၢ်ငါဘၣ်န့ၣ်ဒီး ကကဲထီၣ်ဝဲဒၣ် တၢ်ဘီၣ်ကၠါထီၣ်ဖးဒိၣ်ညါ, အဃိသတးဒီးန့ၣ် အဲၣ်ဒိးဃ့ကညးဝဲဒၣ်လၢယိၤပဒိၣ်န့ၣ်ဒီး ကဟ့ၣ်ပှၤဒဲကဝီၤဖိသ့ၣ်တဖၣ်အခွဲး လၢကဟးဃုဖံးဃုမၤ လၢလီၢ်ကဝီၤဘူးဘူးဒီးဒဲကဝီၤ ဒ်အမ့ၢ်တၢ်သူၣ်တၢ်ဖျးတၢ် ဟးဘီၣ်တၢ်သူတၢ်သၣ်သ့ၣ်တဖၣ် လၢအဘူးဘူးလိာ်သးဒီးဒဲကဝီၤသ့ၣ်တဖၣ် ဒ်သိးဒီးပှၤသ့ၣ်တဖၣ်ကဒိးန့ၢ်ဘၣ်ကျိၣ်စ့ လၢကလုၢ်အီၣ်နီၢ်ကစၢ်သးသမူအဂီၢ်န့ၣ်လီၤ. အဝဲန့ၣ်ဒီးဘၣ်ဃးဒီး လၢ TBC, IRC ဒီးပှၤဘၣ်မူဘၣ်ဒါလၢဒဲကဝီၤသ့ၣ်တဖၣ်အတၢ်ပာ်ဖျါန့ၣ်လီၤ. မ့ၢ်ဘျီန့ၣ် လဲၤကဒါဒီးလၢယိၤပှၤကူၣ်ဘၣ်ကူၣ်သ့ကၠိသရၣ်သ့ၣ်တဖၣ် အဝဲတဲဝဲဒၣ်ကကါအံၤ တၢ်လၢ TBC န့ၣ် မ့ၢ်ဝဲဒၣ်တၢ်ကရၢကရိတခါ လၢအသုဝဲသ့ၣ်တဖၣ်န့ၣ်ဒီး ဟဲနုာ်လီၤ မၤစၢၤဝဲဒၣ်ပှၤဘၣ်ကီဘၣ်ခဲ လီၤဆီဒၣ်တၢ်ကညီဘၣ်ကီဘၣ်ခဲလၢဟဲအိၣ်လၢကီၢ်ကၠီၣ်တဲၣ်ပူၤအံၤန့ၣ် တဲဝဲဒၣ်စးထီၣ်အသးသီသီခါန့ၣ် ဒုးတၢ်ဖံးစၢၤမၤစၢၤဟဲနုာ်လီၤတကုာ်ဟီၣ်ခိၣ်ဒီတဖျၢၣ်ညါလီၤ. ဘၣ်ဆၣ်သနာ်က့လၢခံဘျီန့ၣ်ဒီး တၢ်ကီတၢ်ခဲကဲထီၣ်ဝဲဒၣ်အသး လၢကျဲအါမံၤအါဘိ ဒီးတခါလီၤက့ၤတဲဝဲဒၣ်ပှၤဒဲကဝီၤဖိလၢ အအိၣ်လၢယိၤကီၢ်သ့ၣ်တဖၣ်လဲၤတၢ် တၢ်တမ့ၢ်တၢ်တနံၣ်ခံနံၣ်က့ၤဘၣ်တမ့ၢ်ဘၣ် တၢ်ခါတၢ်ကွံလဲၤဘျးထီသးနံၣ် 30 40 လံ. အဃိသတးဒီးန့ၣ် တဲဝဲဒၣ်ထံဂုၤကီၢ်ဂၤပဒိၣ်ပပှၢ်လၢအဖံးစၢၤမၤစၢၤတၢ်သ့ၣ်တဖၣ်န့ၣ်ဒီး တနီၤနီၤကွၢ်ဝဲဒၣ်အဟ့ၣ်တၢ်တခါဒီး တမ့ၢ်ဂ့ၢ်ဂီၢ်အူအတၢ်ကီတၢ်ခဲလၢၤဘၣ်. မ့မ့ၢ်ဂ့ၢ်ဂီၢ်အူအတၢ်ကီတၢ်ခဲန့ၣ် အခီပညီ ပမၤစၢၤတတးဖိဒီး ပှၤသ့ၣ်တဖၣ်န့ၣ် က့ၤကဒါလၢဟံၣ်လၢဃီမး ဘၣ်ဆၣ်သနာ်က့အတၢ်တခါတမ့ၢ်ဂ့ၢ်ဂီၢ်အူလၢၤဘၣ်. အဃိန့ၣ် ထံဂုၤကီၢ်ဂၤလၢအမၤစၢၤတၢ်အါဒၣ်တၢ်တက့ၢ်န့ၣ်ဒီး အသုဝဲသ့ၣ်တဖၣ်မၤစၢၤကဒါက့ၤဝဲဒၣ်လၢတၢ်လီၢ်လၢအဂၤ ဒ်အမ့ၢ်လၢ Africa မ့ၢ်ဂ့ၤ, လၢ Syria မ့ၢ်ဂ့ၤ, လၢတၢ်ဒုးတၢ်ယၤကဲထီၣ်သးအလီၢ်လၢဆၢကတီၢ်နၣ်ရံၣ်ခါခါအံၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်ဖံးစၢၤမၤစၢၤလၢ ဘၣ်တၢ်ထုးကွံာ်ဝဲဒၣ်လၢထံဂုၤကီၢ်ဂၤခါခါအံၤ ပှၤလၢအမၤစၢၤဒံးဒၣ်ဒဲကဝီၤလၢကီၢ်ကၠီၣ်တဲၣ်ပူၤန့ၣ်န့ၣ် အိၣ်က့ၤဒၣ်တၢ်ထဲအမဲရကၤကီၢ်တဘ့ၣ်လီၤ. အဃိန့ၣ်ဒီး တုၤမ့ၢ်လၢနကီၢ်ခိၣ် Donald Trump ဟဲပၢၢ်ထီၣ်ဘျီ ကွၢ်ဝဲဒၣ်အဟ့ၣ်တၢ်တခါ ပဖျူကဒီးဝဲဒီး ပကတၢၢ်လၢၤဝဲဖဲန့ၣ်န့ၣ် အဲၣ်ဒိးတဲဝဲဒၣ်ကကန့ၣ် အဝဲန့ၣ်ဒီးယိၤကၠိသရၣ်တဂၤ အဝဲပာ်ဖျါထီၣ်ဝဲဒၣ်ကကန့ၣ် အဃိန့ၣ်ဒီးကဲထီၣ်တၢ်ကီတၢ်ခဲ တဲဝဲဒၣ်ကကအံၤ ครั้งนี้เป็นผลกระทบโดยตรงจากนโยบาย တုၤမ့ၢ်လၢကီၢ်ခိၣ် Donald Trump အဝဲဟဲထီၣ်ပၢတၢ်ဘျီန့ၣ်ဒီး ပှၤဘၣ်ကီဘၣ်ခဲသ့ၣ်တဖၣ်ဘၣ်သဂၢၢ်ဝဲဒၣ်ဒီး တၢ်ကီတၢ်ခဲလိၤလိၤန့ၣ်လီၤ. การแจกอาหาร TBC แจกเป็นข้าว หากจะกินอย่างอื่นก็ต้องไปหาเอาเอง တဲဝဲဒၣ်လၢ TBC မၤစၢၤဝဲဒၣ်ခါန့ၣ် အိၣ်ဒၣ်တၢ်ဘုသးလီၤ. တၢ်အီၣ်လၢအဂုၤအဂၤသ့ၣ်တဖၣ် နမ့ၢ်ကအီၣ်န့ၣ် နကစၢ်ဘၣ်ဟးဃုအီၣ်လီၤ. แต่เขาขาดสิ่งที่จำเป็นพื้นฐาน แต่เมื่อถูกตัดงบประมาณครั้งนี้ แม้จะเป็นสิ่งที่จำเป็นเช่นข้าวก็ถูกตัดออกไป ส่งผลกระทบอื่นๆ ตามมา เขาจะใช้ชีวิตกันต่ออย่างไร ပှၤကၠိသရၣ်တဂၤအံၤန့ၣ်ဒီး အဝဲမ့ၢ်ဝဲဒၣ်လၢ จิราพร เหล่าเจริญวงศ์ တဲဝဲဒၣ်တုၤမ့ၢ်လၢအပူၤကွံာ်န့ၣ်ဒီး တဲဝဲဒၣ်တၢ်အီၣ်ဟုသးပှၤဟ့ၣ်ဒံးမး လၢအဂုၤအဂၤသ့ၣ်တဖၣ်ပှၤမ့ၢ်တဟ့ၣ်ဘၣ်န့ၣ်ဒီး သုဝဲသ့ၣ်တဖၣ်ဃုအီၣ်ဝဲဒၣ်သ့ဒံး ဘၣ်ဆၣ်နာ်က့ခဲခါအံၤ ဟုသးဘၣ်ပှၤဖျးတဲာ်ဝဲဒၣ်ဒံးဘျီ နကလဲၤမၤက့ၤလီၤ တဲဝဲဒၣ် အဃိသတးဒီးကဲထီၣ်တၢ်ကီတၢ်ခဲဖးဒိၣ်လၢပှၤဒဲကဝီၤဖိသ့ၣ်တဖၣ်အဂီၢ်န့ၣ်လီၤ. နီၢ်ကီၢ်န့ၣ်ဒုးကွဲးဝဲဒၣ်ဒုးအိၣ်တ့ၢ်တစဲးတမှဲၤဒံး အဃိသတးဒီး ယဆိကမိၣ်လၢယတတဲညီလၢၤဘၣ်. အဝဲန့ၣ်ဒီးမ့ၢ်ဝဲဒၣ်ပှၤဒဲကဝီၤဖိ အတၢ်ကီတၢ်ခဲလၢယဟံးန့ၢ်ဒီးယတဲပၠးဂုာ်တမူတကိးသ့ၣ်တဖၣ်န့ၣ်လီၤ. မ့ၢ်သုနၢ်ပၢၢ်ယတဲတဘၣ်ဘၣ်, ယတဲတၢ်ချ့တစဲးဖိ, ဘၣ်ဆၣ်နာ်က့ဒီး ယဆိကမိၣ်လၢသုကနၢ်ပၢၢ်လီၤ. တၢ်လၢအရ့ဒိၣ်ကတၢၢ်န့ၣ်ဒီး အခီပညီန့ၣ်ဒီး လါ July အသီ 30 န့ၣ် ဒုးဘၣ်ဒီး TBC မ့ၢ်ဂ့ၤ IRC မ့ၢ်ဂ့ၤ ကပတုာ်ကွံာ်တၢ်မၤစၢၤ လၢအသုဝဲသ့ၣ်တဖၣ်အတၢ်မၤစၢၤ အကျိၤအကျဲဒၣ်ဝဲစုာ်စုာ်န့ၣ်လီၤ. ဒီးပှၤလၢကဘၣ်တၢ်အံးထွဲကွၢ်ထွဲအီၤဒ်န့ၣ် ယဆိကမိၣ်ကန့ၢ်က့ၤကျိၣ်စ့လၢ မ့တမ့ၢ်လၢကီၢ်အမဲရကၤဘၣ်ဒီး ကန့ၢ်ဒံးထံကီၢ်လၢအဂုၤအဂၤသ့ၣ်တဖၣ်ဒိၣ်ခိၣ်ဒိၣ်ဆံးန့ၣ်ဒီး ကကွၢ်ထွဲက့ၤဝဲဒၣ်ပှၤလၢအကဲဝဲဒၣ် MV ဒီး ဝံၤသ့ၣ်တဖၣ်န့ၣ်လီၤ. မ့မ့ၢ်လၢ standard ဒုးဝံၤလံ ဝံၤလံ. ဘၣ်ဆၣ်သနာ်က့ တဲဝဲဒၣ် တၢ်ဆီတလဲမ့ၢ်အိၣ်ထီၣ်ဘၣ်ဖုး အမဲရကၤပဒိၣ်မ့ၢ်သးကညီၤဒံး မ့ၢ်ပျၢ်လီၤဒံးတၢ်မၤစၢၤဒံးဒီး တဲဝဲဒၣ်လၢဘၣ်တဘၣ် သုကဒိးန့ၢ်ဘၣ်ကဒီးတၢ်မၤစၢၤဆူမဲာ်ညါသ့န့ၣ်လီၤ. တၢ်တခါအံၤဒီးတၢ်ကီတၢ်ခဲမးတဘၣ်ဘၣ်နီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.